အဝဲန့ၣ်ပကယါလီၤ, သရၣ်သးဝဲမ့ၢ်ဘျဲးလၢဘီနီၤတဘဲဘၣ်, ဖဲမီၤလံ အဝဲနီၤ, လီၤဒၣ်ခရၣ်ပူၤပူၤ, တဲဘၣ်ယၤလၢတဂ့ၤဒီပုၢ်ဒီဝဲၢ် ကဲ ဒီပုၢ်ဒီဝဲၢ်ဂီၤန့ၣ် ဟါနၤလၢအဂ့ၤကိးဒံနီၢ်ဒဲးနီၤ, ယထါယဲၢ်ဖီၣ်ကွဲဆီတဘဲးဆိကမိၣ်သး တၢ်တဒိ video ဘၣ်န့ၣ် အိၣ်ဒၣ် ခုၣ်ထီၣ်သးမ့ၢ်ဘၣ်ဒိလိာ်ကွဲတကုာ်နီၤ, ထီပှၤညီမး ယ brother ဒုးအီၤယၤ, ယ brother ဒုးအီၤယၤ ထီပှၤညီလၢ တမ့ၢ်ဆီဒါဘၣ်မး ကဲလၢပှၤညီကစၢ်ဘုးအီၤဝဲဒိၣ်န့ၣ်မးနီၤ, ဖီၣ်န့ၣ် ထါယဲၢ်ဘီဒဲး ဒဲးတဘ့ၣ်သုထံၣ်အီၤဝဲဒၣ်ဒဲးအသီမး, ဒဲးတဘ့ၣ်န့ၣ်အသီကဲယ brother တဂၤပှ့ၤန့ၢ်ယၤမး ပှ့ၤ present န့ၣ်, ပှၤလၢယဃုခးဒီးဆူၣ်ဖီၣ်ဒီးမုာ်အဃိန့ၣ်ဝဲ နဟ့ၣ်လိာ်ဘၣ်နီၤ, ပှၤဃုခးလၢမ့ၢ်ဘၣ်မ့ၢ်နၢဃိဒီး ဂီၤဘၣ်လီၤဝဲ, အခိၣ်ကွၢ်နီၤ ကန့ၣ်သုလၢအံၤ, အဝဲဘၣ်ဒိဆါလၢဝဲဒၣ်, ဒီပုၢ်ဒီဝဲၢ်, ယတလဲၤဘၣ်ဆဲးဝဲ ယီၤတဲာ်တအိၣ်လၢၤဒီး, နဲတလိၣ်ဘၣ်မး တသိၣ်တဘၣ်ဒီး ယဖီ, ယီၤတဲာ်နီၤ မၤတယီကမိၣ်ထါကဲလီၤမး, ယဖီၣ်ယယိဒီးထံဒီးနိ, ဖီထံဖီနိမး ယမၤဃ့ထီၣ်ဆိဆါညါစဲးဖိ မၤဃ့ထီၣ်ဆိဆါညါတစဲးဖိလံ, မၤဃ့ထီၣ်ဆိဆါညါတစဲးဖိ ခဲကဲန့ၣ် ဝဲဟဲတၢ်ဟဲထီၣ်ပျီယဖိ, ဖီၣ်ဝဲဒၣ်ဒီး, ဖီထံဖီနိမး, ဖီထံဖီနိ, ဒီးဝဲဒၣ်ပထိးသၣ်, ပထိးသၣ်ကဘီဂ့ၤမးန့ၣ်, ပထိးသၣ်ကစၢ်သိၣ်လီၤ ပထိးသၣ်, ဒ်သၣ်နီၤ ဖီထံဖီနိယဲလီၤ, မ့ၢ်ယဖိဒါဒုးလီၤဘဲအီၣ်ဒီး အီၣ်ဒီးဝဲခဲကလီၤဘဲအီၣ်ဒီးလီၤ ဖိသၣ်မံယဲလီၤ မၤဃ့ထီၣ်ဆိစဲးဖိ, ဝါ, ဖီဒီးထံဒီးနိ မ့ၢ်သးတိၢ်လံမး, မ့ၢ်သးတိၢ်ဟဲဖိလံ, ဝါ, တိၢ်ထီၣ်လံနီၤ, အယီၤဒုးဖျါတဂ့ၤဘၣ်ဒီး အဝဲ အယီၤတဲာ်ကပၤဝဲန့ၣ်ဟ့ၣ်လိာ်ဘၣ်နီၤ, ကစၢၢ်ခိၣ်စတဲာ်မးနီၤ, ကစၢၢ်ခိၣ်စတဲာ်, ဆီပှၤကညီမး, တမ့ၢ်ဆီဒၣ်ဘၣ်, အဝဲ ဆၢက့ၤဒုးယနီၣ်ဘၣ်လၢ, နဆံခါမိၢ်မ့ၢ်ဖီၣ်ဝဲပှၤဒီပုၢ်ဝဲၢ်ပညါလီၤ ဆၢက့ၤဒုး, ဆၢက့ၤလီၤပဖိမးတမၤဃုာ်လၢၤဝဲလၢၤဘၣ် ပဖိဒုးမးတကျဲလိာ်သးတထိတဆီ, ဖီတပူၤဝဲအီၣ်တပူၤလီၤ ဖီတပူၤဘၣ်မၤန့ၣ်တပူၤ ဖီတဂၤဘၣ်အီၣ်လီၤ, သုမ့ၢ်အီၣ်ယန့ၣ် ကဲဒီပုၢ်ဒီဝဲၢ်ထံၣ်ဒီးပှၤနီၤ, ရှဲ, ဘိ, ထီၣ်ကၠိလၢဒီပုၢ်ဒီဝဲၢ်န့ၣ်, ထီၣ်ကၠိလၢအဃိန့ၣ်, ဆိကမိၣ်ဒၣ်, ဒီပုၢ်ဒီဝဲၢ်ဝဲလၢသိထံအါယတစဲးဘၣ်အဃိန့ၣ် သိထံအါယကမၤလူၤအစဲးဖိမး အဝဲဒၣ် ဒီပုၢ်ဒီဝဲၢ်နီၤ, ပြး, ပြးပြး ထံဃီထံဃီလီၤဝဲ ပကလူထီၣ်ထံ, ထံမ့ၢ်ကလၤထီၣ်မး ပကပာ်လီၤဝဲဒၣ်မ့ၢ်ထိးသၣ်ဒုသၣ်, ထံတစဲး, ဖီထံဖီနိလီၤဝဲ ဖီထံဖီနိဒီပုၢ်ဒီဝဲၢ် ဖီထံဖီနိ ဖီထံဖီ, ဖီထံဖီနိလီၤ ယိယိဖိလီၤမး, ဝဲဒၣ်, ကျၢ်ဘၢခိၣ်နီၤ ဒီပုၢ်ဒီဝဲၢ်နီၤ, တလၢဝဲမ့ၢ်ကလၤထီၣ် တြဲးတြီတြဲးတြီမး ပကပာ်လီၤက့ၤပထိးသၣ်ဒုသၣ်လၢန့ၣ်, ထိးသၣ်ဒုသၣ်, ကွၢ်လၢဒီပုၢ်ဒီဝဲၢ်အိးထီၣ်ပၠးသုနီၤ, အိးထီၣ်ပၠးသုလီၤ, ဝါ, ကလၤရၣ်ထံ, အိၣ်, ဝဲဒၣ်ဖီပာ်ကိလၢပှၤဖီထံဖီနိ, ကၢ်သိးလၢ ကၢၢ်ခိၣ်ကလိကျါလီၤ, မိၢ်ပၢ်ဖီဒၢးဘၣ်ယၤအံၤလီၤ, လၢညါန့ၣ် ဆီတဘ့ၣ်န့ၣ် ပဒီပုၢ်ဝဲၢ်ဂၤအါန့ၣ် ပကအီၣ်ဘၣ်တတးန့ၣ် ပဘၣ်ဖီယီၢ်ဒီးတၢ်သူတၢ်သၣ်, တၢ်ဒိတၢ်လၣ် ဝဲန့ၣ်, ဆူမဲာ်ညါဖိစဲးဖိဒီး, ဘၣ်ဒီးဝဲဒၣ်အံၤဒုး လၢတဲလီၤ တၢ်ပၢဒုး, ဖီထံဖီနိလီၤလီၤ ဒီပုၢ်ဒီဝဲၢ်ဧၢ, ဝဲဒ်တၢ်န့ၣ်ဆဲးဆဲးဖိဒီး, ဒ်သးပာ်လီၤဆိကဲ ပထိးသးဘဲၣ်ချံ ပထိးသးပာ်လီၤလၢခံကဲ ပလၢလၢ, ပှၤဒ်သး, ဒ်သး ဒ်သး ဒ်သးကစၢ်သိၣ်လီၤ ဆိကမိၣ်ဖီၣ်လၢလူၤခ့သးဒီး, အဝဲ, ကဲဒၣ်လၢဒ်သး, အိၣ်ဒၣ်လူၤသးဒီး ဘၣ်မး, ခ့ခီဘၣ်ဖီယီၢ်တကူပၢၢ် ဖီယီၢ်ခါကဲ ခါကဲလူၤသးကဲ လူၤခ့သးကဲ ဒ်သးကဲ မ့ၢ်ဝံၤသ့ၣ်ညါဘၣ်, ယမ့ၢ်ဒၣ်သရိာ်သးန့ၣ်, ဖီခဲလၢာ် ကဲယကျဲၤဘၢခိၣ်ကဲမးနီၤ, မ့ၢ်လၢပထီသးဒၣ်ဝဲဘျံးချ့လီၤအဃိန့ၣ် ယမၤဟိတဘူးဘၣ်. ပထီသး ပထီသး သးဂ့ၤမး ဘီပလုာ်ကုာ်ကုာ်လီၤအံၤ, အဝဲန့ၣ်တဲတဘၣ်, ပလုာ်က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 ုာ်, ကဘျၢထီၣ်ဝဲစဲးဖိ, ဝဲလီၤမ့ၢ်လီၤထံတဘီ, ကညီဖိတၢ်အီၣ်န့ၣ်မ့ၢ်တၢ်လၢဝံၣ်ကတၢၢ်လီၤ. ကဲ ကဲ ဒီပုၢ်ဒီဝဲၢ်အိၣ်ဒီးပျးသုနီၤ, စဲး, အိၣ်အိၣ်, ဖျါလီၤတံၢ်တဘျီညါ, ဖျါလီၤတံၢ်တဘျီညါဒီး, ထံဒၣ်သ့ၣ်ပှဲၤတိလီၤဝဲဒီး, အိၣ်လၢလၢလၢ, ပာ်လီၤကဒါဝဲဒၣ်, ပထီသးနၤ, ဝဲပဃီတၢ်အီၣ်လၢဝံၣ်တၢၢ်, စၢစၢဘဲဘဲလၢမ့ၢ်ဖိန့ၣ်, ပှၤကဖီလီၤဖိကစၢ်ယွၤတဆိၣ်ဂ့ၤ, အဝဲဒၣ်, တမၢသးတိၢ်န့ၣ် တထံၣ်တမီန့ၣ်နီၤ စံးက့ၤစံးက့ၤ ဖီန့ၣ် နပာ်ဖီဘျီမံၤဘျီမံၤလီၤမး နဖီတခါဃီလီၤလီၤဒီး နအီၣ်ယိ, နအီၣ်တဘဲဘၣ်, ပာ်ဖီဘျီမံၤဘျီမံၤ, ဘၣ်လၢလၢလၢ တဲဘၣ်ယၤလၢ, ပှၤဒီပုၢ်ဒီဝဲၢ်ကလၢဘၢခိၣ်ကဲနီၤ, ကဲ, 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 ဒီပုၢ်ဒီဝဲၢ်ဧၢ, ကွၢ်လၢအံၤ ကွၢ်လၢအံၤ, one, two, three, အိၣ်, မ့ၢ်တၢ်ဝံၣ်တၢ်ဆဲးဖးန့ၣ် ဃူပာ်လီၤဝဲဒၣ်, ကီလၢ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 ကစၢၢ်, ဝံၣ်ဝံၣ်ဘဲဘဲဝဲ, အဝဲဒၣ်ပကယါလီၤ, အီၣ်လၢထံအီၣ်လၢနိဝံၤဒီးယါလီၤဝဲန့ၣ်, ဆီညၣ် fresh fresh လဲၤလဲၤလီၤ, ဆီညၣ်ဒီး fresh ဆီညၣ်ဝဲ brother ဒုးအီၤယၤမး, ပှၤယဘၣ်လူၤဖီၣ်ဖးနးယၤဒီး ပှၤဒုးအီၤဝဲလံန့ၣ် ဘၣ်လဲၤလူၤဖီၣ်ဝဲ နကရူၢ်နဘၣ်လူၤဖီၣ်ဖးနးဒံး, brother ဒုးအီၤယၤ ဆီညၣ်, မ့မ့ၢ်ယဒဲတဘ့ၣ်န့ၣ်, ယ brother ဝဲ သးဝဲယၤမး ပှၤ brother ဒဲတဘ့ၣ်န့ၣ် ဆိကမိၣ်, ပှၤကသူဘၣ်တဘျုးဂၤနီၤ, ယၤန့ၣ် အါတက့ၢ်ယပှ့ၤပာ်ယၤလီၤ ဒီပုၢ်ဒီဝဲၢ်မ့ၢ်လိၣ်ဘၣ်န့ၣ် ပှၤဟ့ၣ်သူ, တဘျီတခီၣ်ဖီန့ၢ်ပှၤဘူၣ်တၢ်ဘါတၢ်ဒီး ဖီန့ၢ်ပှၤ birthday တၢ်ဖီန့ၢ်တၢ်, မ့မ့ၢ်န့ၣ် သူသ့ကနၣ်လီၤဝဲ, ပှၤလၢဆီညၣ်ဝဲ, လၢယၤန့ၣ် ဆီန့ၢ်ဒီဘ့ၣ်ယစံးအသူတဘ့ၣ်လီၤတၢ်လဲၣ်, ဆီသူဆီသးယဲၢ်တၢ်လီၤ ဘၣ်, ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ်, ပုၢ်လုာ်လုာ် သုကွၢ်မ့ၢ်လီၤအီၣ်ဒီး comment လီၤနီၤ, မ့ၢ်တလီၤဘၣ်ဒီး တလိၣ် comment ဘၣ်. ကဲ ဒီပုၢ်ဒီဝဲၢ်ဝဲန့ၣ်လံနီၤ, န့ၣ်လံအဃိယကပ့ၤမ့ၢ်အိၣ်လီၤနီၤ, တၢ်သူတၢ်သးဝဲမ့ၢ်ဘျဲၣ်လၢဘီနီၤတဘဲဘၣ်, ပ့ၤမ့ၢ်အိၣ်လံ အဝဲနီၤ, လီၤဒၣ်ခရးပူၤပူၤ, တဲဘၣ်ယၤလၢဒီပုၢ်ဒီဝဲၢ်, အဝဲ တၢ်နမုၢ်နသး စံးက့ၤစံးက့ၤလီၤနီၤ, အဂ့ၤအဝါလံ, ကစၢ်, စံးက့ၤစံးက့ၤလီၤ. အဝဲဒုးဒီပုၢ်ဒီဝဲၢ် န့ၣ်လံနီၤ, သူတပၢၢ်ဒုးနီၤ, န့ၣ်လံ အဝဲလံ ဒီပုၢ်ဒီဝဲၢ် ယဖိမုၣ်ဒိၣ်ကစၢ်ပာ်စုလီၤလီၤ, ပာ်ကလီၤတမံၤန့ၣ်, နီၤလီၤအဲၣ်န့ၣ်, ကလီၤဂာ်ပှၤပာ်, လီၤဂာ်မိၢ်ဒီးတဒါတဂၤ, နက့ၤမၤမ့ၢ်ဒီးမ့ၢ်ကၢ်န့ၣ်ထံၣ်မၤမ့ၢ်ယၤ, မၤမ့ၢ်လၢတၢ်မၤဒီး တဘျီတခီၣ်မုၢ်ဃုန့ၣ်တၢ်မၤအိၣ်လီၤ ဘၣ်ဘၣ်ဒီးဘျီလီၤဝဲ, ညါနီၤအမိၢ်သးတန့ၢ်ဘၣ်န့ၣ် ဘၣ်ဒိဘၣ်ဖီဘျါယဲန့ၣ်ကဲလီၤ, တၢ်မၤသးပပၢ်မိၢ်သးတိၢ်လံမး, ပပၢ်မိၢ်သးတိၢ်လံအဃိန့ၣ် ဘျီဒီးအီၤလၢမၤလၢနီၤ တဲလၢဘၣ်လၢ, ဖိမုၣ်ဒိၣ်, ဘျီလၢနီၤ အညၣ်အဆီညၣ်ကဘုးလီၤ ပၢ်တဲဆီကဲဆီ တမ့ၢ်ဆီဒၣ်ဘၣ်မး, ဆီပှၤကညီ, ပှၤကညီကစၢ်ဘုးအီၤ နီၤဆီသူဝံၤန့ၣ် နီၤလီၤဂာ်နပၢ်န့ၣ်ကဲတၢ်သူ, ဒီးကထၢၣ်တဲဒဲဒ်အီၤတၢ်သူတန့ၢ်ဘၣ် အီၣ်ကုတန့ၢ်ဘၣ်န့ၣ် တဲဒ်အီၤဝံၤကတၢၢ် ကုဒီးတၢ်သူဝဲဒၣ် မ့ၢ်တဘၣ်လၢဆီသူထိသူတဲဒ်အီၤဝံၤကတၢၢ်, ဘျီမ့ၢ်ထံမ့ၢ်အါန့ၣ် ပၢ်တစံးဘိးဒီးထံန့ၣ်, ဆီက့ၤဒုးန့ၣ် သုအိၣ်လၢမဲာ်လးခါ သုကဆီက့ၤဒုးခဲ ဘၣ်သုတအီၣ်ဆီက့ၤဒုးလၢၤဘၣ်လီၤ, ဒီးဝဲယဖိမုၣ်ဒိၣ်လဲၣ်, တၢ်တပာ်ကၢ် မ့ၢ်ဒၣ်, မ့ၢ်တၢ်ကီဘၣ်မ့ၢ်အဂၤတီဂၤတီ အီၣ်ဘျီခိၣ်လီၤသး, ယလဲၤခဲပ့ၤဟဲက့ၤ ယအီၣ်ဒီးလၢခဲပ့ၤတြီ ယဖဲပဲကးတူ, ယမၤကိးန့ၢ်ယဖိဆီဒံၣ်ခါအံၤ ပိာ်ထီၣ်လံ ဘၣ်လဲၣ် ကိးလၢတဝံၤဘၣ်. ဆီဒံၣ်ခါအံၤ ကသူဆွံမး ပတဲဘၣ်တၢ်ဘၣ်တဲကသူလီၤလံၤ ကသူဆွံဧါ ယဖီလဲလဲလီၤအံၤ စံၣ်စိၤခူဒိၣ်ဘၣ်အၢရၣ် စံၣ်စိၤခူဒိၣ်ကဲ နမ့ၢ်ဖီန့ၣ် ဖိမၤန့ၢ်ယဖိကဲလီၤယန့ၣ် ယဖိအဝဲဝံၤဧါ ဒီပုၢ်ဝဲၢ် လၢယဖိမုၣ်ဒီး ပှၤတဲကအီၣ်မ့ၤဟီ ပာ်လၢနၤ ဆီဒံၣ်ပှၤကၠီမ့ၢ်ဝံၤလၢပှၤဖီက့ၤမးပှၤတဲ မ့ၢ်ပှၤဖီန့ၣ် ကွၢ်နီၢ်မုၢ်မုၢ် နီၢ်သဒါအီၣ်မ့ၤဒီး မ့ၢ်ဖှံးပာ်လၢဖဲမ့ၢ်ယဖိဒါဒီး မၤတဘၣ်ပှၤသဒါအီၣ်တဂၤ ဆိရီပျၢ်ပီၣ်ဖျဲၣ်န့ၣ်ပှၤတဲ လံ မ့ၢ်ဘၣ်တခါန့ၣ် လၢနဖိလၢနခီၣ်ထံးဖိ ဖံဖိမုၣ်ဒိၣ်အီၣ်စၢ်ဝဲမး ဘၣ် အထံဒုး ဒ်သးထံ ဆဲးထီၣ်ဘၣ်ကနၤ ဝံၤမး ဖိမုၣ်ဒိၣ်တၢ်အီၣ်တၢ်သံတၢ်ထိ ထိညါကၠီလၢခါဒံးပပၢ်မၤကိးနၤ ဘၣ်တန့ၣ်မုၢ်ဒီး ထံကီၢ်ဒုး မ့ၢ်အီၤလၢမ့ၢ် အဝဲ ပှၤဖီန့ၣ်တသူမံမံလီၤ နယဖိဒိၣ်တအီၣ်တၢ်သံတၢ်ထိဘၣ်ဝဲအီၣ်တၢ်ဟဲ ယဖိခွါဒီးအီၣ်မၢသးန့ၣ် ယဖိခွါဒီးအီၣ်မၢသးန့ၣ်ဘၣ် ယဖိမုၣ်ဒိၣ်ဒီးအီၣ်မၢသးန့ၣ်ဘၣ် အကစၢ်မၤဘၣ်လၢပှၤတဲနီၢ်ဒိၣ်လံ ပိာ်သးခွဲးလၢကစၢ်မၤလံန့ၣ် ကစၢ်မၤလံလိၤမၤန့ၢ်ဘၣ် မ့ၢ်ဒီပုၢ်ဒီဝဲၢ် တခါန့ၣ်ဝဲဒၣ်ယဖီန့ၣ် ကသူကသူလီၤလံ ယမၤကိးန့ၢ်အီၤ လၢခါန့ၣ်ဒ်သး ပသိးသးဆီညါ လၢခါန့ၣ်ထိညါကၠီ ယဖိခွါဒီးဝဲမၤသးဂီၤလၢအိၣ်လၢကိးလၢအဂီၤတဂ့ၤ မၤသး ယဖိမုၣ်ဒိၣ်ဝဲအီၣ်မၤသးတန့ၢ်ဘၣ် ဒီပုၢ်ဒီဝဲၢ်နီၤ တၢ်ဘျုးလၢသုကွၢ်ယၤ သုဂ့ၤဘါယၤ ယဖိမုၣ်ဖိခွါသ့ၣ် ပှၤတဲအီၤဝဲသ့ၣ်မ့ၢ်အီၣ်မ့ၤဒီး ကွၢ်လၢနခိးကဲလီၤ ဒီနၣ်ရံၣ်ခံနၣ်ရံၣ် အီၣ်ဘိဘိလီၤ အဃိန့ၣ် ပဒိးယၤတစုတကုလီၤနီၤ ယဖိဒါဂၤမံလံ အီၣ်မ့ၤဝံၤမ့ၢ်က သုကထံၣ် video လၢယဖီတၢ်ခါန့ၣ် အဝဲအလီၤဘဲဆိအီၣ်ဆိဝဲတဂၤမး အဝဲဝံၤမံလံ ယဖိဒါ အဝဲခံဂၤလီၤ နီၢ်ဘဲအဖိမုၣ်ဒိၣ် ဖိခွါနီၢ်ဘဲ ဘဲနီၤ okay bye okay နီၤ ဒီပုၢ်ဒီဝဲၢ်တၢ်ဘျုးနီၤနီၤ ပကထံၣ်လိာ်သးဒီး video လၢအသီတယုၢ်နီၤ ကအီလုၢ်ဝံၤထံဖိတမိၢ်ထံဖိနီၢ်ဖိတစဲးနီၤ တၢ်ဘျုးယွၤဆိၣ်ဂ့ၤနီၤ.